စီၤမိၤၡ့ဆီတလဲကွံာ်စီၤယဟိၤၡူအမံၤဒ်လဲၣ်. စီၤယိၤၡူ. ပှၤလဲၤကွၢ်ဃုကီၢ်ကနၤအၣ်ပှဲၤဂၤလဲၣ်. 12 ဂၤ. ပှၤ12 ဂၤန့ၣ် လဲၤကွၢ်ဃုသ့ၣ်ညါကီၢ်ကနၤအၣ်ပှဲၤနံၤလဲၣ်. အနံၤ 40. ကီၢ်လၢအဂ့ၤကတၢၢ်တဘ့ၣ်န့ၣ် အမံၤဒ်လဲၣ်. ကီၢ်ကနၤအၣ်. ကစၢ်ယွၤစံးဘၣ်စီၤမိၤၡ့လၢမတၤဂၤကလဲၤနုာ်ဘၣ်ဆူကီၢ်ကနၤအၣ်အပူၤလဲၣ်. စီၤကၤလ့းဒီးစီၤယိၤၡူ. ဘၣ်မနုၤအဃိ စီၤမိၤၡ့တလဲၤနုာ်ဘၣ်ဆူကီၢ်တၢ်စံးပာ်အပူၤဘၣ်လဲၣ်. မ့ၢ်လၢကစၢ်ယွၤမၢအမၤလိာ်လၢၢ်လၢအမဲာ်ညါဒီး ကဟ့ၣ်ထီၣ်အထံဒီးတီၢ်ဝဲလၢၢ်ခံထံၣ်အဃိ. အဝဲယအဲၣ်ဒိးရှဲတစဲးဖိဖဲ 2 မိၤၡ့ အဆၢဒိၣ် 20 အဆၢဖိ 7, 8 ဒီး 12 န့ၣ် တဲဝဲဒၣ်လၢ အဝဲကစၢ်ယွၤမၢဝဲဒၣ်စီၤမိၤၡ့ကတိၤတၢ်ဒီးလၢၢ်တဖျၢၣ်န့ၣ် လၢကဒုးဟဲထီၣ်ဝဲဒၣ်ထံ, ဘၣ်ဆၣ်နာ်က့စီၤမိၤၡ့န့ၣ် တီၢ်ဝဲဒၣ်လၢၢ်တဖျၢၣ်န့ၣ်ခံဘျီအဃိနီၤ, ကစၢ်ယွၤတဲဘၣ်ဝဲဒၣ်စီၤမိၤၡ့လၢနီၤ တဲဒၣ် ခီဖျိလၢသုတနာ်ဘၣ်ယၤဘၣ်, သုတပာ်စီဆှံယမံၤဘၣ်အဃိန့ၣ် သုတလဲၤနုာ်ဘၣ်ဆူကီၢ်တၢ်စံးပာ်အပူၤဘၣ်မး. စီၤမိၤၡ့သံဝံၤအလီၢ်ခံ ခိၣ်နၢ်လၢဘၣ်တၢ်ဃုထၢထီၣ်အီၤလၢကဆှၢပှၤအံၣ်စရ့လးဖိတဖၣ်ဆူကီၢ်တၢ်စံးပာ်အပူၤတဂၤန့ၣ် အမံၤဒ်လဲၣ်. စီၤယိၤၡူ. ထံကျိဖဲလဲၣ်တဘိလဲၣ်လၢပှၤအံၣ်စရ့လးဖိခီဂာ်ဒီးနုာ်လီၤဆူကီၢ်တၢ်စံးပာ်အပူၤ. ထံကျိယၣ်ဒ့ၣ်. ပှၤအံၣ်စရ့လးဖိခီဂာ်ယၣ်ဒ့ၣ်ဝံၤအလီၢ်ခံ တၢ်တၢတမံၤလၢစီၤယိၤၡူမၤဝဲန့ၣ် မ့ၢ်တၢ်မနုၤလဲၣ်. ဃုထၢပှၤ12 ဂၤလၢကဟံးထီၣ်လၢၢ်12 ဖျၢၣ်လၢယၣ်ဒ့ၣ်အပူၤ. စီၤယိၤၡူဆှၢလီၤပှၤလဲၤကွၢ်ဟုၣ်ဝ့ၢ်ယရံၤဃိပှဲၤဂၤလဲၣ်. ခံဂၤ. မတၤတဂၤမၤစၢၤပှၤလဲၤကွၢ်ဟုၣ်ဝ့ၢ်ယရံၤဃိခံဂၤန့ၣ်လဲၣ်. နီၢ်ရၤဃး. မတၤတဂၤစၢဃာ်လုၢ်ဂီၤတဘိလၢတၢ်ထူၣ်ဖျိလၢကဒီသဒၢအဟံၣ်ဖိဃီဖိလၢပှၤအံၣ်စရ့လးဖိဟဲဒုးအထံအကီၢ်န့ၣ်လဲၣ်. နီၢ်ရၤဃး. နီၢ်ရၤဃးပာ်ခူသူၣ်ပှၤလဲၤကွၢ်ဟုၣ်တၢ်ဖိခံဂၤဖဲလဲၣ်. ဆူအဟံၣ်ခိၣ်ဒီးကျၢၢ်ဘၢအီၤဒီးခီမၤအဘိတဖၣ်. ပှၤအံၣ်စရ့လးဖိလဲၤတရံးဝ့ၢ်ယရံၤဃိပှဲၤဘျီလဲၣ်. နွံဘျီ. လၢတၢ်နာ်အဃိ ပှၤလဲၤတရံးဝ့ၢ်ယရံၤဃိနွံသီဝံၤအလီၢ်ခံ ယရံၤဃိအဝ့ၢ်ခိၣ်ဒူဘၣ်တၢ်မနုၤလဲၣ်. အဝ့ၢ်ခိၣ်ဒူလီၤပှီၢ်ကွံာ်. တၢ်လီၢ်လၢစီၤယိၤၡူဒုးအိၣ်ကတီၢ်မုၢ်ဒီးလါန့ၣ် မ့ၢ်တၢ်လီၢ်မနုၤလဲၣ်. ကံဘိၣ်ဒီးအၤယၤလိၣ်. စီၤယိၤၡူပှဲၤဝဲဒီးတၢ်မနုၤလဲၣ်. တၢ်ကူၣ်သ့ကူၣ်ဘၣ်အသး. စီၤယိၤၡူမၤနၢၤမၤဃၣ်ပှၤအၤမလ့းဖိ ဒီးပှၤဂီၢ်မုၢ်လၢမနုၤလဲၣ်. နာ်အကနၣ်. စီၤယိၤၡူပာ်လီၤမနုၤလဲၣ်လၢယၣ်ဒ့ၣ်အသးကံၢ်ပူၤဖဲအလီၢ်လၢပှၤလုၢ်တၢ်အဒိၣ်လၢအစိာ်တၢ်အၢၣ်လီၤအီလီၤအတလါအခီၣ်အိၣ်ဆၢထၢၣ်အလီၢ်. လၢၢ်12 ဖျၢၣ်. လၢၢ်12 ဖျၢၣ်လၢအဟံးထီၣ်လၢယၣ်ဒ့ၣ်အပူၤန့ၣ် စီၤယိၤၡူပာ်ဝဲလၢတၢ်လီၢ်ဖဲလဲၣ်. ကံလကလး. ကစၢ်ယွၤဟ့ၣ်လီၤဝ့ၢ်ယရံၤဃိဒီးအစီၤပၤဒီးအသုးဖိလၢအဂံၢ်ဆူၣ်ဘါဆူၣ်တဖၣ်ဆူမတၤတဂၤအစုပူၤလဲၣ်. စီၤယိၤၡူအစုပူၤ.